မ်သုဘၣ်မုာ်ထီဘိတက့ၢ်. တနံၤအံၤ ပကမၤလိသကိး ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်အတၢ်ကွဲး အဆၢဒိၣ် 4 လၢအအိၣ်တ့ၢ်တၢ်နီၤဖး 7 ပတုၤလၢ 12 န့ၣ်လီၤ. အဆၢဒိၣ် 4 အတၢ်ဂ့ၢ်မိၢ်ပှၢ်န့ၣ်မ့ၢ်ဝဲဒၣ် ထိၣ်ဟူးဂဲၤသးခုကစီၣ် ဒ်သးအိၣ်သိးပာ်ဖျါထီၣ်အံၤန့ၣ်လီၤ. ဆိပဃ့ယွၤအတၢ်ဆိၣ်ဂ့ၤ. ပၢ်သးဘိယွၤဧၢ, ပစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ်ဒီး ပသးအိၣ်ထိၣ်ဟူးထိၣ်ဂဲၤမၤတၢ်သးခုကစီၣ်လီၤ. ဒီးပတၢ်ဂ့ၢ်မိၢ်ပှၢ်န့ၣ် တဲဘၣ်ပှၤလၢဒ်သးအိၣ်အသိးန့ၣ်ဒီး ပကဘၣ်ပာ်ဖျါထီၣ်အံၤန့ၣ်လီၤ. ပသးအိၣ်ဘီမုၢ်တၢ်သးခုကစီၣ် လၢတၢ်စံၣ်တဲၤတဲလီၤမ့ၢ်ဂ့ၤ, လၢတၢ်သူၣ်ဝံၣ်သးဆၢမ့ၢ်ဂ့ၤ, လၢတၢ်အုၣ်အသးမ့ၢ်ဂ့ၤ, ဒီးလၢတၢ်အံးထွဲကွၢ်ထွဲကဟုကယာ် ဒီးအဝဲခဲလၢာ်ခဲဆ့အပူၤ လၢဟံၣ်လၢဃီ တတီၤလၢ်လၢ် ကမ့ၢ်တၢ်မၤလၢထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်ကသ့ဒၣ်ဝဲ, မၤစၢၤဒီးဆိၣ်ဂ့ၤက့ၤပှၤလၢခရံာ်ကစၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်. လံာ်စီဆှံအခီၣ်တဃၣ်လၢပဟံးန့ၢ်အီၤန့ၣ်ဒၣ် မ့ၢ်ဒၣ်ဖဲမၢ်ကူးအဆၢဒိၣ် 14 အဆၢဖိ 9 လၢအစံးဝဲဒၣ်, ယစံးဘၣ်တဲဘၣ်သု တီတီၤအံၤ ဖဲဒၣ်တၢ်သးခုကစီၣ်အံၤ ဘၣ်တၢ်စံၣ်တဲၤတဲလီၤဟီၣ်ခိၣ်ဒီဘ့ၣ်ညါဒီး တၢ်လၢပိာ်မုၣ်မၤတၢ်အံၤ, မၤတၢ်တမံၤအံၤ ကဘၣ်တၢ်စံၣ်ဃဲၤက့ၤအီၤလၢတၢ်သ့ၣ်နီၣ်ထီၣ်က့ၤအဂီၢ်န့ၣ်လီၤ. ပိာ်မုၣ်တဂၤန့ၣ် ဖဲပကစၢ်သးဘိယ့ၣ်ၡူးခရံာ် ကဒိးသံအသး တချုးဒိးသံအသးန့ၣ် အဝဲလဲၤဖှူဝဲဒၣ်ပကစၢ်သးဘိယ့ၣ်ၡူးခရံာ်အခီၣ်လၢသိနၢမူလီၤ. တမ့ၢ်ကစၢ်ယ့ၣ်ၡူးခရံာ်မၢအီၤဘၣ်, မ့ၢ်ဒၣ်အသးအတၢ်လိၣ်ထီၣ်အသးလၢအမၤဘၣ် ပကစၢ်သးဘိယ့ၣ်ၡူးခရံာ်ဒီးတၢ်ဂ့ၢ်ဝဲန့ၣ်န့ၣ် ကဘၣ်တၢ်စံၣ်တဲၤတဲလီၤအီၤ လၢတၢ်သ့ၣ်နီၣ်ထီၣ်က့ၤအဂီၢ်န့ၣ်လီၤ. အဃိသတးန့ၣ် ဒ်ပသးလိၣ်ထီၣ်အသိး, ဒ်ပသးဆူၣ်အသိး, ပသးအိၣ်အသိး, ဒ်သးစီဆှံနဲၣ်ပှၤကျဲအသိးန့ၣ်ဒီး ပကဘၣ်ထိၣ်ဟူးထိၣ်ဂဲၤထီၣ်တၢ်သးခုကစီၣ်လၢတၢ်ဖံးတၢ်မၤကိးမံၤဒဲး, လၢဟံၣ်လၢဃီ, လၢတၢ်သိၣ်ဖိသိၣ်လံၤမ့ၢ်ဂ့ၤ, အခီပညီန့ၣ်န့ၣ် တၢ်အိၣ်တၢ်ဆိး အီၣ်သကိးဖံးသကိးမၤသကိး လၢဟံၣ်ပူၤဃီပူၤ, ဒီးဒီပုၢ်ဝဲၢ်တံၤသကိး, ဒီးဒ်န့ၣ်အသိးန့ၣ်ဒီး ဒူသဝီတၢ်အိၣ်ဖှိၣ်တၢ်ဖံးတၢ်မၤ, ဒီးဒ်န့ၣ်အသိးန့ၣ်ဒီး တၢ်ဘၣ်ထွဲဒီးပှၤသုးခိၣ်ပှၤအံၤတဃၣ်ဖိခဲလၢာ်ခဲဆ့န့ၣ်ဒီး အဝဲအံၤလၢပတၢ်ဖံးတၢ်မၤအပူၤန့ၣ်န့ၣ် ပကဘၣ်ထိၣ်ဟူးထိၣ်ဂဲၤထီၣ် တၢ်သးခုကစီၣ်အံၤန့ၣ်လီၤ. ဒီးအဝဲပမၤလိလၢ ပတုၤလၢတၢ်နီၤဖး 6 န့ၣ်နီၤ, ကဘျံးပၢ် 32 တၢ်နီၤဖး 6 ဝဲန့ၣ်ပမၤဝံၤ တၢ်သးခုကစီၣ်န့ၣ် မ့ၢ်ဝဲဒၣ် တၢ်ဒုးကပီၤထီၣ်တၢ် the gospel of the light နီၤ, ပှၤသုတအိၣ်လၢတၢ်ခံးကျါ, ပှၤသုတအိၣ်လၢတၢ်ကီတၢ်ခဲ တၢ်တမံၤတတၢ် တၢ်သူၣ်အၢသးသီ, အဝဲအံၤန့ၣ် ပကဘၣ်ဟ့ၣ်ထီၣ်တၢ်ကပီၤ, ဒီးခဲအံၤပကလဲၤဆူတၢ်နီၤဖးအဆၢတရံး 7 အံၤန့ၣ်န့ၣ် တၢ်လၢတၢ်သးခုကစီၣ်န့ၣ်မ့ၢ်ဝဲဒၣ် the gospel of your salvation လီၤ. တၢ်သးခုကစီၣ်န့ၣ် မ့ၢ်ဒၣ်တၢ်သးခုကစီၣ်လၢ ပကဒိးန့ၢ်ဘၣ်တၢ်အုၣ်က့ၤခီၣ်က့ၤအဂီၢ်န့ၣ်လီၤ. လံာ်စီဆှံန့ၣ် အ့းဖ့းစူး အဆၢဒိၣ် 1 အဆၢဖိ 13 န့ၣ် စံးဝဲဒၣ်, လၢအဝဲဒၣ်အပူၤသုဝဲစ့ၢ်ကီး နၢ်ဟူတၢ်မ့ၢ်တၢ်တီအကလုၢ်ကထါ, တၢ်အုၣ်က့ၤခီၣ်က့ၤသုအတၢ်သးခုကစီၣ်, ဒီးသုဘၣ်ဟံးဃာ်လၢသးစီဆှံဘၣ်ဃးဒီးအတၢ်စံးပာ်န့ၣ်လီၤ. အခီပညီန့ၣ် မ့ၢ်တၢ်သးခုကစီၣ်လၢပဘၣ်ဟံးဃာ် လၢသးစီဆှံအတၢ်န့ၢ်ပှၤကျဲအပူၤ လၢပတၢ်အုၣ်က့ၤခီၣ်က့ၤအဂီၢ်လီၤ. အဃိသတး တၢ်သးခုကစီၣ်န့ၣ်န့ၣ် တဘၣ်လီၤမၢ်လၢပဂီၢ်နီတဘျီဘၣ်. လၢပတၢ်အီၣ်တၢ်ဖဲသုအီၣ်တၢ်မ့ၢ် သုအီတၢ်မ့ၢ် ကဲသုမၤတၢ်တမံၤလၢ်လၢ် နအံၤအုတၢ်သး တၢ်ထါသးဝံၣ် နသ့ၣ်နီၣ်ထီၣ်က့ၤကစၢ်ယွၤအကလုၢ်ကထါ နဖံးနမၤတၢ် လၢတၢ်သူၣ်ခုသးခု သူၣ်ဖှံသးညီ နသိၣ်ဖိသိၣ်လံၤလၢတၢ်အဲၣ်တၢ်ကွံ တၢ်ဆီၣ်လီၤသူၣ်ဆီၣ်လီၤသး တၢ်ခဲလၢာ်ခဲဆ့န့ၣ် မ့ၢ်ဒၣ်ပဘၣ်ဟံးဃာ် တၢ်အုၣ်က့ၤခီၣ်က့ၤအတၢ်သးခုကစီၣ် လၢပတၢ်အိၣ်မူအပူၤန့ၣ်လီၤ. ဒီးခီမံၤတမံၤ တၢ်အဆၢတရံး 8 န့ၣ်န့ၣ် တၢ်သးခုကစီၣ်အံၤ မ့ၢ်ဝဲ တၢ်ဃူတၢ်ဖိးအတၢ်သးခုကစီၣ် the gospel of peace လီၤ. ဒီးစီၤပီလူးအံၤန့ၣ် တဲဒၣ်လၢပှၤအ့းဖ့းစူး ဖျီၣ်သုခီၣ်ဒီး တၢ်သးခုကစီၣ်ဘၣ်ဃးဒီးတၢ်ဃူတၢ်ဖိးအတၢ်ကတဲာ်ကတီၤဒီးဆၢထၢၣ်တက့ၢ်. အခီပညီန့ၣ် ကဘၣ်အိၣ်ဆၢထၢၣ် လၢတၢ်ဃူတၢ်ဖိး တၢ်အဲၣ်တၢ်ကွံ ကတိၤ တၢ်တီတၢ်လိၤလၢတၢ်အဲၣ်တၢ်ကွံ, အဝဲန့ၣ် ပဘၣ်အိၣ်မူလၢတၢ်အဲၣ်တၢ်ကွံ, အခီပညီပဘၣ်ဆၢထၢၣ်လၢပတံၤပသကိးပဒီပုၢ်ဝဲၢ်လၢတၢ်ဃူတၢ်ဖိးအပူၤလီၤ. အဃိသတးန့ၣ်န့ၣ်ဒီး လံာ်စီဆှံန့ၣ်တဲဘၣ်ပှၤလၢ ဖျီၣ်သုခီၣ်ဒီးတၢ်သးခုကစီၣ်ဘၣ်ဃးဒီးတၢ်ဃူတၢ်ဖိးအတၢ်ကတဲာ်ကတီၤ, ဒီးဆၢထၢၣ်တက့ၢ်. အခီပညီပဘၣ်ဖျီၣ်ပခီၣ်ဒီး တၢ်ဃူတၢ်ဖိး, တၢ်တီတၢ်လိၤအတၢ်လဲၤန့ၣ် ပဘၣ်လဲၤတၢ်လၢ တၢ်ဃူတၢ်ဖိး, အခီပညီပှၤတဂၤလၢနထံၣ်အီၤန့ၣ်န့ၣ် John C Maxwell တဲဒၣ်လၢ leadership န့ၣ် practice 30 second, 30 second ဝဲန့ၣ် နဘၣ် practice အီၤ, မ့ၢ်ဒီးကဲခိၣ်ကဲ ပှၤတဂၤလၢနထံၣ်အီၤန့ၣ် ဘၣ်ဟ့ၣ်အီၤ A သၢဖျၢၣ်, attention, affirmation, appreciation ဝဲန့ၣ် လၢညါခီယတဲဝံၤလံ, ဒီးပှၤတဂၤလၢနထံၣ်အီၤ နဘၣ်ဖျီၣ်တၢ်, နဘၣ်လဲၤတၢ်, ပှၤတဂၤလၢနထံၣ်အီၤန့ၣ် နဘၣ်ဟ့ၣ်အီၤတၢ်သးစဲ, နဘၣ်မၤဂၢၢ်မၤကျၢၤအတၢ်အိၣ်မူ, နတမ့ၢ်ပှၤမုၢ်ဆ့ၣ်မုၢ်ဂီၤဘၣ်, နမ့ၢ်ပှၤလၢကစၢ်ယွၤအဲၣ်အီၤ, ကစၢ်ယွၤပှ့ၤက့ၤနၤ affirmation, appreciation, အခီပညီယကွၢ်နၤ, အခီပညီနဖျါလီၤတံၢ်လီၤဆဲး, ပှၤတဂၤလၢအဟဲအိၣ်ဖျါလၢနမဲာ်ညါန့ၣ် မ့တမ့ၢ်လၢပှၤအပျုၢ်အတြၢ်အဃိသတးန့ၣ်ဒီး အဝဲန့ၣ်ကဘၣ်ဖျါ, နဘၣ်စံးထီၣ်ပတြၢၤ, အဃိသတးန့ၣ်န့ၣ်ဒီး ဖျီၣ်သုခီၣ် ဒီးတၢ်ဃူတၢ်ဖိး, တၢ်သးခုကစီၣ်အတၢ်ဃူတၢ်ဖိး, ဒီးဂဲၤဆၢထၢၣ်တက့ၢ်. ဒီးတၢ်အဆၢတရံး 9 အီၤန့ၣ်န့ၣ် ခရံာ်အတၢ်သးခုကစီၣ်အံၤ မ့ၢ်ဝဲတၢ်သးခုကစီၣ်လၢအဘၣ်ဃးဒီးတၢ်မုၢ်လၢ်န့ၣ်လီၤ. It is the gospel of hope လီၤ. လၢတၢ်မုၢ်လၢ်အိၣ်ပာ်ဖှိၣ်လၢသုဂီၢ်အဃိ လၢတၢ်မုၢ်လၢ်န့ၣ် သုနၢ်ဟူတၢ်မ့ၢ်တၢ်တီအကလုၢ်ကထါဘၣ်ဃးဒီးတၢ်သးခုကစီၣ်, တၢ်မုၢ်လၢ်လၢတၢ်မ့ၢ်တၢ်တီဘၣ်ဃးဒီးတၢ်သးခုကစီၣ်, မုၢ်မဆါတနံၤအံၤပအိၣ်ဘၣ်လၢဟီၣ်ခိၣ်တဘ့ၣ်လၢ အဘၣ်ကီဘၣ်ခဲဘၣ်တံာ်တာ် ပအိၣ်ဒီးတၢ်မုၢ်လၢ်အကလုာ်ကလုာ်လီၤ. ပပှၤကလုာ်ကဟ့ၣ်ပှၤတၢ်ထူၣ်ဖျဲးဧါ, ပသုးမုၢ်သံၣ်ဘိသ့ၣ်တဖၣ်ကဟ့ၣ်ပှၤတၢ်ထူၣ်ဖျဲးဧါ, ပခိၣ်ပနၢ်သ့ၣ်တဖၣ် ကဟ့ၣ်ပှၤ အခီပညီန့ၣ် ပမုၢ်လၢ်တၢ်လၢ အခီပညီန့ၣ် ပခိၣ်ပနၢ်ပထံပကီၢ်, ဒီးအခီပညီန့ၣ် တၢ်လဲၤထီၣ်လဲၤထီ, ဒီး scientific န့ၣ် ဟ့ၣ်ပှၤမ့ၢ် ဟ့ၣ်ပှၤတၢ်မုၢ်လၢ်တၢ်လဲၤထီၣ်လဲၤထီ, ဘၣ်ဆၣ်က့န့ၣ်ဒီး အဒိၣ်ကတၢၢ်န့ၣ် မ့ၢ်ဒၣ်တၢ်သးခုကစီၣ်အတၢ်မုၢ်လၢ်လီၤ. လၢတၢ်မုၢ်လၢ်အိၣ်ပာ်ဖှိၣ်လၢသုဂီၢ်လၢမူခိၣ်အဃိလီၤ. လၢတၢ်မုၢ်လၢ်န့ၣ် အဝဲကလီးစဲ ဆၢဒိၣ် 1 ဆၢဖိ 5, သုနၢ်ဟူတၢ်မ့ၢ်တၢ်တီအကလုၢ်ကထါဘၣ်ဃးဒီးတၢ်သးခုကစီၣ်လီၤ. အခီပညီ မ့ၢ်ဘၣ်ကွၢ်ဆၢၣ်မဲာ်တၢ်ဒ်လဲၣ်ဒ်လဲၣ် ဘၣ်ဆၣ်ပတၢ်မုၢ်လၢ်တဟါမၢ်နီတဘျီ, ပအိၣ်ဒီးတၢ်မုၢ်လၢ်လၢဒၣ်ပကစၢ်သးဘိယ့ၣ်ၡူးခရံာ်အပူၤ, တၢ်သးခုကစီၣ်အပူၤ, တၢ်မူထူယိာ်တၢ်ဃူတၢ်ဖိး, ဟီၣ်ခိၣ်ဖိခဲလၢာ်ခဲဆ့ကဘူၣ်က့ၤဘါက့ၤကစၢ်ယွၤ, ပှၤခဲလၢာ်ကသ့ၣ်ညါက့ၤကစၢ်ဒ်ထံလုၢ်ဘၢပီၣ်လဲၣ်အသိး, တၢ်ဝဲဆၢန့ၣ် မ့ၢ်ပတၢ်မုၢ်လၢ် ဒီးပအိၣ်မူဝဲလၢတၢ်မုၢ်လၢ်ဝဲန့ၣ်အပူၤလီၤ. အဃိသတးန့ၣ်ဒီး ဒ်ပှၤခရံာ်တၢ်ဖိတဂၤမုၢ်လၢ်ဒိးန့ၢ်ဘၣ်ခိၣ်ဖး, ခိၣ်ဖး, ပှၤမၤတၢ်ဖိတဂၤမုၢ်လၢ်ဒိးန့ၢ်ဘၣ်အဘူးအလဲ ပဝဲ ပှၤစူၢ်က့ၤနာ်က့ၤခရံာ်အဂီၢ် တမ့ၢ်ကနၣ်ဒီး ကအိၣ်ဒီးအတၢ်န့ၢ်သါလီၤအဂီၢ်, အဝဲန့ၣ်ပအိၣ်ဒီးတၢ်နာ်ဒီးတၢ်န့ၢ်သါလီၤ. တမ့ၢ်တၢ်နာ်တအိၣ်ဒီးတၢ်န့ၢ်သါဘၣ်. အိၣ်ဝဲဒီးတၢ်န့ၢ်သါအခိၣ်သလုး မံၤအသီ တၢ်မူအထူအယိာ် တၢ်ဆိၣ်ဂ့ၤဆိၣ်ဝါ မူခိၣ်ဘီမုၢ် ဝ့ၢ်ယရူၤၡလ့ၣ်အသီ မူခိၣ်အသီ ဟီၣ်ခိၣ်အသီ တၢ်ဝဲဆၢန့ၣ် ပမုၢ်လၢ်ပကစ့အိၣ်ဘၣ် ဒီးပကစၢ်သးဘိယ့ၣ်ၡူးခရံာ်လီၤ. တၢ်ဘျၣ်လၢထူၣ်စုညါလိၤတဂၤတဲပကစၢ်သးဘိယ့ၣ်ၡူးခရံာ်လၢ နမ့ၢ်က့ၤဆူနဘီနမုၢ်ပူၤဘီ ဝံသးစူၤသ့ၣ်နီၣ်ထီၣ်ယၤတဘီ. အခီပညီ နမ့ၢ်တကိးယၤဆူဘီမုၢ်အပူၤဒၣ်လဲာ် နမ့ၢ်သ့ၣ်နီၣ်ထီၣ်ယၤ လၢအခီပညီယဲစ့ၢ်ကီးန့ၣ် ယသံလၢထူၣ်စုညါအလိၤန့ၣ် ဘၣ်လီၤ. အဝဲတဲဒၣ်သ့ၣ်နီၣ်ထီၣ်က့ၤယၤလီၤ. သ့ၣ်နီၣ်ထီၣ်က့ၤယၤလီၤ. ပဝဲလၢစူၢ်က့ၤနာ်က့ၤပကစၢ်သးဘိယ့ၣ်ၡူးခရံာ် ဘၣ်ကွၢ်ဆၢၣ်မဲာ်တၢ်ကီတၢ်ခဲ ပတၢ်အိၣ်မူတထီၣ်ဘၣ်တတုၤထီၣ် ကစၢ်ဧၢ, သ့ၣ်နီၣ်ထီၣ်က့ၤပှၤလီၤ. ဒီးကစၢ်ယ့ၣ်ၡူးခရံာ်တဲဘၣ်အီၤလၢ ခဲမုၢ်ဆါအံၤ နကအိၣ်ဒီးယၤ လၢပၤရဒံစူးအပူၤန့ၣ်လီၤ. ပတၢ်မုၢ်လၢ်မံလၢာ်လၢပှၤတီပှၤလိၤအလိၤ အဖီခိၣ်အဃိသတးန့ၣ်ဒီး ပတၢ်မုၢ်လၢ်မနုၤကအိၣ်ဒ်လဲၣ်. တၢ်ဘျၣ်အတဂၤဒ်ဒီး အဝဲတမုၢ်လၢ်တၢ်လၢပကစၢ်သးဘိယ့ၣ်ၡူးခရံာ်အမဲာ်ညါကတိၤဒုၣ်ဒွဲၣ်စံးအၢ ဆူမဲာ်ညါအဂီၢ်န့ၣ်န့ၣ် ထူၣ်စုညါန့ၣ် ကတၢၢ်ဒၣ်လၢအဂီၢ်အံၤန့ၣ်လီၤ. အခါ 10 အံၤန့ၣ် အဆၢတရံး 10 အံၤန့ၣ် တၢ်သးခုကစီၣ်အံၤ တမ့ၢ်ဘၣ်ခရံာ်အတၢ်သး အံၤတမ့ၢ်ဘၣ်ခရံာ်အတၢ်သးခုကစီၣ်စ့ၢ်ကီးအိၣ်ဝဲဒၣ်န့ၣ်လီၤ. တမ့ၢ်ခရံာ်အတၢ်သးခုကစီၣ်အဃိ ပဘၣ်ပလီၢ်ပသး အခီပညီ other gospel, other gospel သုအိၣ်က့ၤလၢတၢ်သးခုကစီၣ်အဂုၤအဂၤ ချ့ထဲအံၤဘၣ်မနုၤလဲၣ်. အခီပညီန့ၣ် တၢ်သးခု ဒ်ဖံလံးပံးဖိအသိး တၢ်စံၣ်တဲၤတဲ တၢ်သးခုကစီၣ်လၢတၢ်သးက့ၣ် တၢ်အ့ၣ်လိာ်ဆိးက့လိာ် တၢ်သးတကဆှီ ပာ်ဖှိၣ်တၢ်နး တၢ်ဖှီၣ်တၢ်စၢဃာ် တၢ်လီၤမုၢ်လီၤဖး တၢ်လီတၢ်ဝ့ၤ ဒီးတၢ်ပာ်ဒိၣ်ပာ်ထီ လီၤက့ၤထဲအသးအဝဲအံၤန့ၣ် other gospel လီၤ. ပအိၣ်မူလၢတၢ်သးခုကစီၣ်လၢဘၣ်တၢ်စံၣ်တဲၤတဲလီၤအီၤလၢပှၤအါဂၤဒီးပသးခုလီၤ. သးခုလီၤ အိၣ်ဒီးအတၢ်ကတဲာ်ကတီၤ အိၣ်ဒီးအတၢ်သူၣ်ဝံၣ်သးဆၢ အိၣ်ဒီးယွၤအကလုၢ်ကထါ ပှၤလၢအဟ့ၣ်ဂံၢ်ဟ့ၣ်ဘါဘၣ်ဆၣ်က့န့ၣ် တဘျီတခီၣ်န့ၣ်န့ၣ် ပအိၣ်ပှဲၤဒၣ်လၢ other gospel တၢ်သးခုကစီၣ်အဂၤအပူၤအဃိသတး စီၤပီလူးတဲဒၣ်လၢ မ်အဘၣ်တၢ်ဆိၣ်အၢတက့ၢ်. ကလၤတံ အဆၢဒိၣ် 1 အဆၢဖိ 8 ပှၤလၢအိၣ်လၢတၢ်သးခုကစီၣ်အဂုၤအဂၤအပူၤန့ၣ်န့ၣ် မ်အဘၣ်တၢ်ဆိၣ် တၢ်သးခုကစီၣ်လၢစံၣ်တဲၤတဲလီၤသုအမဲာ်ညါ တၢ်သးခုကစီၣ်အဂုၤအဂၤမ့ၢ် တၢ်သးခုကစီၣ်လၢအဟဲလၢမူခိၣ်ကလူးမနုၤမတၤခဲလၢာ်ခဲဆ့န့ၣ် အဝဲစီၤပီလူးတတူၢ်လိာ်ဘၣ်. စီၤပီလူးတူၢ်လိာ်ဒၣ်ခရံာ်အတၢ်သးခုကစီၣ်လၢအလီၣ်ဖျါထီၣ်လၢအီၤအမ့ၢ်အတီအံၤန့ၣ်လီၤ. အဆၢတရံး 11 န့ၣ် တၢ်သးခုကစီၣ်အံၤ မ့ၢ်ဝဲခရံာ်အတၢ်နာ်န့ၢ်ပှၤအတၢ်သးခုကစီၣ်. တၢ်သးခုကစီၣ်လၢပမၤန့ၣ်န့ၣ် ပတၢ်နာ်လီၤန့ၢ်ပသးဒၣ်လဲာ်န့ၣ်န့ၣ် တဘျီတခီၣ်န့ၣ် တအိၣ်တလၢတပှဲၤ ပအိၣ်ဒီးတၢ်သူၣ်ကဒံသးကဒါ တၢ်သူၣ်ဂၢၢ် တၢ်ကၢၣ်တၢ်ကျူ တၢ်မံခ့မံသပ့ၤ ဘၣ်ခရံာ်နာ်န့ၢ်ပှၤ ပှၤလၢစူၢ်က့ၤနာ်က့ၤယၤန့ၣ် ကစၢ်သးဘိယ့ၣ်ၡူးခရံာ်တဲဒၣ်လၢ ပှၤလၢစူၢ်က့ၤနာ်က့ၤယၤန့ၣ် တၢ်မၤလၢယမၤန့ၣ် ကမၤစ့ၢ်ကီးဝဲဒီးကမၤတၢ်ဒိးန့ၢ်အန့ၣ်တက့ၢ်လီၤ. အဃိသတးန့ၣ်ဒီး တမ့ၢ်ပတၢ်သးခုကစီၣ်လၢ ပကတဲာ်ကတီၤပမၤအီၤဘၣ် မ့ၢ်ဒၣ်ခရံာ်တၢ်သးခုကစီၣ် လၢပကစၢ်သးဘိယ့ၣ်ၡူးခရံာ်မၤဝဲ ဒီးနာ်န့ၢ်ပှၤ ဒီးတဲဒၣ်လၢ ကမၤတၢ်ဒိးန့ၢ်ယၤတက့ၢ်လီၤအံၤန့ၣ်လီၤ. ယိၤဟၣ်အဆၢဒိၣ် 14 အဆၢဖိ 15 လၢတၢ်န့ၣ်အဃိ စီၤပီလူးစံးဝဲ, တၢ်သးခုကစီၣ်အံၤ ပဘၣ်ဂုာ်မၤအီၤ, လၢသုဂုာ်မၤဃုာ်တၢ်သးခုကစီၣ် ပဘၣ်ဂုာ်မၤအီၤလီၤ. ပဘၣ်မၤဂၢၢ်မၤကျၢၤအီၤ, မၤဂၢၢ်မၤကျၢၤတၢ်သးခုကစီၣ်အပူၤန့ၣ် ပတဘၣ်မၤကဒံကဒါဘၣ်. အခီပညီ ပဘၣ်အိၣ်ဂၢၢ်အိၣ်ကျၢၤ လၢတၢ်သးခုကစီၣ် တထီၣ်ဘးဧိၤ, တသ့ဧိၤ, တလၢတပှဲၤဧိၤ, ဘၣ်ဆၣ်ခရံာ်အတၢ်နာ်န့ၢ်ပှၤအံၤန့ၣ်န့ၣ် ကမၤလၢထီၣ်ပှဲၤထီၣ်က့ၤ ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအံၤန့ၣ်လီၤ. အဆၢတရံး 12 အံၤန့ၣ် မ့ၢ်ဝဲဒၣ်တၢ်သးခုကစီၣ်အံၤ မ့ၢ်ဝဲတၢ်သးခုကစီၣ်အထူအယိာ်လီၤ. တၢ်သးခုကစီၣ်အံၤ မ့ၢ်ဝဲတၢ်သးခုကစီၣ်အထူအယိာ် the everlasting gospel, everlasting gospel. အဃိသတးန့ၣ် what is the last kingdom? အဃိသတးန့ၣ် C.H. Dodd လၢအမ့ၢ်ဝဲဒၣ် New Testament professor လီၤ. အဝဲန့ၣ် အခဲအံၤဘီမုၢ်ဆၢန့ၣ်အိၣ်ဝဲဒၣ် အဃိသတး ဘီမုၢ်လၢကအိၣ်တ့ၢ်လၢခံကတၢၢ်န့ၣ် မနုၤလဲၣ်. အမဲရကၤအဘီမုၢ်ဧါ, မ့တမ့ၢ်တရူးအဘီမုၢ်ဧါ, Russia အဘီမုၢ်ဧါ, မ့တမ့ၢ်ဃိ NATO လၢ European အဝဲမၤသကိးတၢ်ယဲအဘီမုၢ်ဧါ, Africa အဘီမုၢ်ဧါ, မ့တမ့ၢ်အဃိသတးဒီး Muslim အဘီမုၢ်ဧါ, Hindu အဘီမုၢ်ဧါ, Buddhism အဘီမုၢ်ဧါ, ခရံာ်ဖိအဘီမုၢ်ဧါ, ဒီးအဝဲ C.H. Dodd န့ၣ်တဲဒၣ်လၢ the final and everlasting kingdom န့ၣ် အဝဲ the kingdom of the gospel လီၤ. The kingdom of the gospel တၢ်သးခုကစီၣ်အဘီမုၢ်ဝဲန့ၣ်န့ၣ် ကအိၣ်တ့ၢ် everlasting gospel အဝဲန့ၣ်န့ၣ် မ့ၢ်ဝဲဒၣ်ဘီမုၢ်လၢခံကတၢၢ် အဃိသတးန့ၣ် ပဘၣ်စံၣ်တဲၤတဲလီၤ ပဘၣ်အဲၣ်အီၤ ဒီးပဘၣ်သးတီဒီးတၢ်သးခုကစီၣ်တၢ်ဖံးတၢ်မၤအံၤန့ၣ်လီၤ. မ်ကစၢ်ဆိၣ်ဂ့ၤက့ၤပှၤကိးဒံကိးနီၢ်ဂၤဒဲးတက့ၢ်. ပဃ့ယွၤတၢ်ဆိၣ်ဂ့ၤ ပၢ်ယွၤဧၢ, လၢဘီမုၢ်လီၤထူလီၤယိာ်အဂီၢ်န့ၣ် နဟဲနဲၣ်ပှၤကျဲဒီးပမၤသကိးလီၤ. ပအိၣ်ဒီးတၢ်ဂံၢ်စၢ်ဘါစၢ် ဘၣ်ဆၣ်က့န့ၣ်ဒီး ကစၢ်ယွၤဧၢ, ပမၤပှဲၤ ကျဲးစၢးမၤပှဲၤ ဒ်သးအတၢ်ဟ့ၣ်အသိး သးစီဆှံန့ၣ် ကစၢ်ဟဲကွၢ်က့ၤပှၤ ဆိၣ်ဂ့ၤက့ၤပှၤ, ဒီးအိၣ်ဘၣ်ဒီးပှၤထံခုၣ်တလီခီအဘျုးအဖှိၣ်ဒၣ်လဲာ် သုတဟါမၢ်တဂ့ၤန့ၣ် ကစၢ်ယွၤတဲ ပအိၣ်ဒီးတၢ်နာ်တၢ်မုၢ်လၢ်, ဒီးကစၢ်ယွၤစ့ၢ်ကီး ပကစၢ်သးဘိယ့ၣ်ၡူးခရံာ်စ့ၢ်ကီး အိၣ်ဒီးတၢ်နာ်တၢ်မုၢ်လၢ်, တၢ်သ့ၣ်တဖၣ်အံၤကလၢထီၣ်ပှဲၤထီၣ်လၢဘီမုၢ်တၢ်သးခုကစီၣ်တၢ်ဖံးတၢ်မၤ လၢယွၤအတၢ်ဆိၣ်ဂ့ၤဆိၣ်ဝါအစိကမီၤအကလုၢ်ကထါအဃိဒၣ်ဝဲကသ့န့ၣ် မၤစၢၤဒီးဆိၣ်ဂ့ၤပှၤလၢခရံာ်စၢ်မံၤအဃိတက့ၢ် ပၢ်ယွၤဧၢ, အၤမ့ၣ်.